ဂီၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိယစံးဘျုးဘၣ်ကစၢ်ယွၤဒိၣ်မး, လၢကစၢ်ယွၤပာ်မူဒံးယၤ, ဒီးကစၢ်ယွၤဟ့ၣ်ယၤတၢ်မူ, ဒီးကစၢ်ယွၤဟ့ၣ်ယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ. လံာ်စီဆှံတဲဝဲဒၣ်လၢ ကစၢ်ယွၤန့ၣ် တအဲၣ်ဒိးစံးအါစှၤတၢ်ဘၣ်. ရိမ့ၤ 2:11 န့ၣ် ကစၢ်ယွၤတကွၢ်ဒိးစံးအါစှၤဘၣ်တၢ်ဘၣ်. ကစၢ်ယွၤအဲၣ်နၤ, ကစၢ်ယွၤဟ့ၣ်ဝဲနၤ တနံၤညါအံၤနၤန့ၣ် 24 နၣ်ရံၣ်, ယၤအံၤ 24 နၣ်ရံၣ်, တၢ် 24 နၣ်ရံၣ်အတီၢ်ပူၤန့ၣ် ပအဲၣ်ဒိးမၤလၤကပီၤကစၢ်ယွၤသ့ကိးဆၢကတီၢ်ဒဲး, ပအဲၣ်ဒိးဖးကစၢ်ယွၤကလုၢ်ကထါသ့ကိးဆၢကတီၢ်ဒဲး, ပအဲၣ်ဒိးဆိၣ်ဂ့ၤတၢ် ပဆိၣ်ဂ့ၤတၢ်သ့ကိးဆၢကတီၢ်ဒဲး, ဒီးပအဲၣ်ဒိးဘူၣ်ထီၣ်ဘါထီၣ်ကစၢ်ယွၤ, ပဘူၣ်ထီၣ်ဘါထီၣ်ကစၢ်ယွၤသ့ကိးဆၢကတီၢ်ဒဲးလီၤ. ပှၤတနီၤနီၤအိၣ်ဒီးတၢ်ဖံးတၢ်မၤ မ့ၢ်ပကဲဝဲဒၣ် ပှၤဟီၣ်ခိၣ်ဖိ ပဘၣ်အိၣ်ဒီးတၢ်ဖံးတၢ်မၤလၢပကလုၢ်အီၣ်ပနီၢ်ခိသးသမူစ့ၢ်ကီး. ကစၢ်ယွၤဟ့ၣ်ပှၤဒီးတၢ်ဆၢကတီၢ် လၢပတၢ်ဖံးတၢ်မၤအပူၤ, ပှၤတနီၤနီၤဒီးကမၤတၢ်တနံၤ 8 နၣ်ရံၣ်, တနီၤနီၤဒီးကမၤတၢ်နၣ်ရံၣ် 10, ဘၣ်ဆၣ်လၢကစၢ်ယွၤအဂီၢ်န့ၣ် နမ့ၢ်အဲၣ်ဒိးဟ့ၣ်လီၤန့ၣ် နဟ့ၣ်လီၤတၢ်ဆၢကတီၢ် အစှၤကတၢၢ် အပန့ၣ် 20 န့ၣ် နဟ့ၣ်လီၤသ့လီၤ. တနံၤန့ၣ် 24 နၣ်ရံၣ်ညါဒီး လၢကစၢ်ယွၤအဂီၢ်န့ၣ် 20 န့ၣ် နအဲၣ်ဒိးဟ့ၣ်လီၤန့ၣ် နအဲၣ်ဒိးဟ့ၣ်လီၤန့ၣ် နဟ့ၣ်လီၤသ့လီၤ. အဃိန့ၣ် ကစၢ်ယွၤပာ်မူပှၤတနံၤညါအံၤ မ့ၢ်တၢ်ဆိၣ်ဂ့ၤဆိၣ်ဝါဖးဒိၣ်လၢပကကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ်လၢပှၤတဂၤအဂီၢ်, အဘူးကတၢၢ်ပဟံၣ်ဖိဃီဖိအဂီၢ်, ဒ်သိးတၢ်လၢယတဲအပူၤကွံာ်န့ၣ် ပမ့ၢ်ဖီအီၣ်မ့ၤတကပၤလၢပဟံၣ်ပူၤန့ၣ် ပဖိအီၣ်ဘၣ်က့ၤ ပမါအီၣ်ဘၣ်က့ၤ, အဝဲန့ၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါ. ပမ့ၢ်ဖီအီၣ်မ့ၤတကပၤ ပဝၤအီၣ်ဘၣ်ယံၤ ပဖိအီၣ်ဘၣ်ယံၤ ပမိၢ်အီၣ်ဘၣ်ယံၤ ပပၢ်အီၣ်ဘၣ်ယံၤန့ၣ် အကဲထီၣ်တၢ်ဆိၣ်ဂ့ၤဆိၣ်ဝါ ဒီးကဲထီၣ်တၢ်ဘျုးတၢ်ဖှိၣ်လီၤ. အဃိန့ၣ် ယအဲၣ်ဒိးဟ့ၣ်ကူၣ်ဒီပုၢ်ဝဲၢ်သ့ၣ်တဖၣ်, မ့ၤလၢနဖီအီၣ်န့ၣ် နဆိၣ်ဂ့ၤအီၤ, ကသူလၢနဖီအီၣ်န့ၣ် နဆိၣ်ဂ့ၤအီၤ, ကါလၢနနီၣ်န့ၣ် နဆိၣ်ဂ့ၤအီၤ, ဟံၣ်လၢနအိၣ်န့ၣ် နဆိၣ်ဂ့ၤအီၤ, ထံလၢအဟဲလၢနဟံၣ်ပူၤ, မ့ၣ်အူလၢအဟဲလၢနဟံၣ်ပူၤန့ၣ် ဆိၣ်ဂ့ၤအီၤလၢကစၢ်ယ့ၣ်ၡူးခရံာ်မံၤန့ၣ်, အဝဲန့ၣ် နဟံၣ်ဖိဃီဖိကဘၣ်ဆိၣ်ဂ့ၤလီၤ. တနံၤညါအံၤ ယစံးဘျုးဘၣ်ကစၢ်ယွၤလၢကစၢ်ယွၤဟ့ၣ်ယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, တနံၤညါအံၤ သးအိၣ်ဟဲဂ့ၢ်ဘါသုကစၢ်ယွၤကလုၢ်ကထါ တၢ်ဂ့ၢ်ခိၣ်တီလၢယပာ်လီၤန့ၣ် မ့ၢ်ဝဲဒၣ် ပမ့ၢ်တၢ်တမံၤဃီလၢခရံာ်အပူၤလီၤ. နၤဒီးယၤန့ၣ် ပမ့ၢ်တၢ်တမံၤဃီလၢခရံာ်အပူၤလီၤ. ပကကွၢ်လံာ်စီဆှံဖဲ ကလၤတံအဆၢဒိၣ် 3 အဆၢဖိ 26, 27, 28, 29 န့ၣ် အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. ကလၤတံအဆၢဒိၣ် 3 အဆၢဖိ 26 န့ၣ်တဲဒၣ်, အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. နၤဒီးယၤန့ၣ် ပကဲဘၣ်ကစၢ်ယွၤအဖိလၢပနာ်ကစၢ်ယ့ၣ်ၡူးခရံာ်လီၤ. ပမ့ၢ်တနာ်ကစၢ်ယ့ၣ်ၡူးခရံာ်ဘၣ်န့ၣ် တၢ်ကတိၤဂၤတဖျၢၣ်ပတမ့ၢ်ယွၤအဖိဘၣ်. ဘၣ်ဆၣ်ယွၤတ့လီၤပှၤလၢဟီၣ်ခိၣ်အံၤခဲလၢာ်န့ၣ် မ့ၢ်ယွၤအဖိခဲလၢာ်လီၤ. ကစၢ်ယွၤဟ့ၣ်ပှၤတၢ်မူထူယိာ်တၢ်အုၣ်က့ၤခီၣ်က့ၤ လၢပကနာ်ကစၢ်ယ့ၣ်ၡူးခရံာ်အဂီၢ်, ပှၤလၢအနာ်ကစၢ်ယ့ၣ်ၡူးခရံာ်ဘၣ်န့ၣ် ကဲဘၣ်ယွၤအဖိလီၤတံၢ်လီၤဆဲးလီၤ. ပှၤလၢတနာ်ဘၣ်သ့ၣ်တဖၣ်ဒီး ပကသ့ၣ်နီၣ်ဝဲသ့ၣ်လၢတၢ်ထုကဖၣ်ဒ်သိးကနာ်က့ၤကစၢ်ယ့ၣ်ၡူးခရံာ် ဒီးကကဲထီၣ်ဘၣ်ယွၤအဖိ. ပဝဲကိးဂၤဒဲးပအဲၣ်ဒိးကဲယွၤအဖိလီၤ. ဘၣ်ဆၣ်ပှၤလၢတနာ်ကစၢ်ယ့ၣ်ၡူးခရံာ်ဘၣ်ဒီး တမ့ၢ်ယွၤအဖိဘၣ်. တၢ်လံာ်စီဆှံတဲဒၣ် သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်လီၤ. ပမ့ၢ်နာ်ကစၢ်ယ့ၣ်ၡူးခရံာ်မးဒီး ပကဲဘၣ်ယွၤအဖိလီၤ. သ့ၣ်နီၣ်စ့ၢ်ကီးဒီပုၢ်ဝဲၢ်လၢ အတသ့ၣ်ညါဒံးတၢ်မ့ၢ်တၢ်တီသ့ၣ်တဖၣ်, ဒီးတသ့ၣ်ညါဒံး တၢ်အုၣ်က့ၤခီၣ်က့ၤ အကစၢ်လၢအမ့ၢ်ကစၢ်ယ့ၣ်ၡူးခရံာ်ဘၣ်သ့ၣ်တဖၣ် ပကသ့ၣ်နီၣ်သကိးဝဲသ့ၣ်လၢတၢ်ထုကဖၣ်. ဆူမဲာ်ညါန့ၣ်တဲဒၣ်, အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ် မ့ၢ်ကူးထီၣ်သိးထီၣ်ခရံာ်လီၤ. ပှၤလၢအဒိးဘျၢသးလၢကစၢ်ယ့ၣ်ၡူးခရံာ်, ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်လၢအတၢ်အိၣ်မူပူၤသ့ၣ်တဖၣ်မ့ၢ် မ့ၢ်ပှၤလၢအကူးထီၣ်သိးထီၣ်ခရံာ်လီၤ. ကစၢ်ယွၤကလုၢ်ကထါတဲဝဲ, ဆူမဲာ်ညါန့ၣ်တဲဒၣ်လၢ ပှၤယူဒၤဖိတအိၣ်, ပှၤဟ့လ့ၣ်ဖိတအိၣ်, ပှၤကုၢ်ဖိတအိၣ်, ပှၤသဘျ့ဖိတအိၣ်, ပှၤပိာ်မုၣ်တအိၣ်, ပှၤပိာ်ခွါတအိၣ်ဘၣ်. အဂ့ၢ်ဒ်အံၤ, သုမ့ၢ်တၢ်တမံၤဃီခဲလၢာ်လၢ ယ့ၣ်ၡူးခရံာ်အပူၤလီၤ. တုၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, တုၤလၢပတူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤန့ၣ် တဲဒၣ်လၢ ပှၤယူဒၤဖိတအိၣ်ဘၣ်, ပှၤဟ့လ့ၣ်ဖိတအိၣ်ဘၣ်, ပှၤကုၢ်ဖိတအိၣ်ဘၣ်, ပှၤသဘျ့ဖိတအိၣ်ဘၣ်, ပှၤပိာ်မုၣ်တအိၣ်ဘၣ်, ပှၤပိာ်ခွါတအိၣ်ဘၣ်. အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်တၢ်တမံၤဃီလၢခရံာ်အပူၤလီၤ. တုၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ပအၢၣ်လီၤအီလီၤလၢပထးခိၣ်ဒီးပနာ်လၢပသးန့ၣ် အဒိ နၤန့ၣ်ပယီၤ, နၤန့ၣ်ယိၤ, ယၤန့ၣ်ကီၤလၤဝါ, နၤန့ၣ်တၢ်သူဖံ, နၤန့ၣ်မဲၡံကိ, နၤန့ၣ်ကွါတမါလး, နၤန့ၣ်မလ့ၡါ, နၤန့ၣ်စ့ၣ်ကပူၤ, တအိၣ်လၢၤဘၣ်တၢ်သ့ၣ်တဖၣ်န့ၣ်တဲဒၣ် ကဲဒၣ်ပဝဲခဲလၢာ် ပတူၢ်လိာ်ကစၢ်ယ့ၣ်ၡူးခရံာ်လီၤန့ၣ် ပမ့ၢ်တၢ်တမံၤဃီလၢခရံာ်ပူၤလီၤ. ပှၤပိာ်မုၣ်တအိၣ်ဘၣ်, ပိာ်ခွါတအိၣ်ဘၣ်, အပှၤသဘျ့ဖိတအိၣ်ဘၣ် ပှၤကုၢ်ဖိတအိၣ်ဘၣ်, ပဝဲခဲလၢာ်န့ၣ် ပမ့ၢ်တၢ်တမံၤဃီလၢခရံာ်ပူၤလီၤ. လံာ်စီဆှံတဲဒၣ် ဆူမဲာ်ညါန့ၣ်ကွဲးဒၣ်, ဒီးသုမ့ၢ်မ့ၢ်ခရံာ်အတၢ်ဒီး သုမ့ၢ်စီၤအၤဘြၤဟၣ်အချံအသၣ်, ဒီးသုမ့ၢ်ပှၤန့ၢ်သါဘၣ်တၢ်ဒ်တၢ်စံးပာ်ဟဲဝဲအသိးန့ၣ်လီၤ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီးပှၤလၢအပီၢ်ယၢ်လီၤသးဒီးဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်, ပှၤသ့ၣ်တဖၣ်န့ၣ် မ့ၢ်ပှၤလၢအမ့ၢ်တၢ်တမံၤဃီလၢခရံာ်အပူၤလီၤ. ပှၤကုၢ်ဖိ ပှၤသဘျ့ဖိ ပှၤကုၢ်ဖိတအိၣ်ဘၣ် တဲဒၣ်, ပမ့ၢ်တၢ်တမံၤဃီလၢခရံာ်ပူၤခဲလၢာ်လီၤ. လံာ်စီဆှံတဲဒၣ်လၢ နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နမ့ၢ်တစှၤဘၣ်ဝဲဘၣ်. ရိမ့ၤ 10:11, အဂ့ၢ်ဒ်အံၤ, ပှၤလၢစူၢ်က့ၤနာ်က့ၤကစၢ်အီၤန့ၣ် အမ့ၢ်တစှၤဝဲဘၣ်ဘၣ်. ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ပှၤလၢအအၢၣ်လီၤတူၢ်လိာ်လၢကစၢ်ယ့ၣ်ၡူးခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ပှၤလၢပီၢ်ယၢ်လီၤသးက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ် မုၢ်တနံၤလၢကစၢ်ယ့ၣ်ၡူးခရံာ်ဟဲက့ၤကိးအီၤပှၤညီန့ၣ် အဝဲမ့ၢ်တစှၤဘၣ်ဘၣ်. ကန့ၢ်ဘၣ်တၢ်မူထူယိာ်ဒီးကန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ရိမ့ၤ 10:13 န့ၣ်တဲဒၣ် အဂ့ၢ်ဒ်အံၤ, ကယဲၢ်ပှၤလၢအကိးထီၣ်ကစၢ်အမံၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. အဝဲန့ၣ်လံာ်စီဆှံတဲဝဲဒၣ်လၢတၢ်မ့ၢ်တၢ်တီလီၤ. ကစၢ်ယွၤအဲၣ်နၤ ဒီးကစၢ်ယွၤအဲၣ်ယၤလီၤ. လၢကစၢ်ယွၤအဘျုးအဖှိၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဃိန့ၣ် ကစၢ်ယွၤဟ့ၣ်လီၤဝဲအဖိခွါကစၢ်ယ့ၣ်ၡူးခရံာ် လၢနၤဒီးယၤ ပကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ ပကန့ၢ်ဘၣ်က့ၤတၢ်မူထူယိာ်, ဒီးပကရ့လိာ်သးဒီးကစၢ်ယွၤ ပကဘူၣ်ထီၣ်ဘါထီၣ်ကစၢ်ယွၤ, ကစၢ်ယွၤန့ၣ် တုၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤန့ၣ် ကစၢ်ယွၤအကလုၢ်ကထါန့ၣ် ပဖးန့ၢ်ကိးဆၢကတီၢ်ဒဲး, ပစံးထီၣ်ပတြၢၤကစၢ်ယွၤန့ၢ်ကိးဆၢကတီၢ်ဒဲး, ပဘူၣ်ထီၣ်ဘါထီၣ်ကစၢ်ယွၤန့ၢ်ကိးဆၢကတီၢ်ဒဲး, ပကိးဘၣ်ကစၢ်ယွၤလၢပၢ် ခီဖျိလၢ ကစၢ်ယွၤအဘျုးအဖှိၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလီၤ. အဝဲန့ၣ် ကစၢ်ယ့ၣ်ၡူးခရံာ် မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ် ပရ့လိာ်သးဒီးပၢ်တသ့ဘၣ်, ပဘူၣ်ထီၣ်ဘါထီၣ်ကစၢ်ယွၤတသ့ဘၣ်, ပကလီၤစၢၤလၢလီၤသ့လၢမိၢ်လုၢ်ပၢ်လၢ်ဒီး ပတသ့ၣ်ညါကစၢ်ယွၤ ပတသ့ၣ်ညါတၢ်မ့ၢ်တၢ်တီဘၣ်. ခီဖျိလၢကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ဒီးဟံးထီၣ်က့ၤတၢ်သရူးတၢ်ကမၣ်ဒီးထီၣ်လၢထူၣ်စုညါလိၤပျၢ်ထီသး, ဒီးပမ့ၢ်ဆိကမိၣ်န့ၣ် အခီၣ်န့ၣ်ဘၣ်တၢ်ပျၢ်လၢထး, အကပၤန့ၣ်ဘၣ်ဆဲးတၢ်ဆဲးလၢဘီ, အစုန့ၣ်ဘၣ်တၢ်ပျၢ်လၢထး, အခိၣ်တၢ်ဃံန့ၣ်ဘၣ်တၢ်ဖျၢၣ် ခိၣ်သလုးတၢ်ဆူၣ်, ကဆါထဲထဲလဲၣ်နီၤ, ကနဲပခီၣ်မ့ၢ်ဘၣ်တိၢ် တစဲးတမှဲၤန့ၣ်မး ပတဲလၢဆါဒိၣ်မးနီၤ. အဃိန့ၣ် ကစၢ်ယ့ၣ်ၡူးခရံာ်ဘၣ်တူၢ်တၢ်လၢပဂီၢ်ထဲထဲန့ၣ်, ဒီးခီဖျိလၢအဲၣ်ဘၣ်နၤဒီးယၤအဃိလီၤ. အဝဲန့ၣ်တမ့ၢ်လၢပတၢ်မၤဂ့ၤ ပတၢ်မၤဝါဘၣ်, ပတဂ့ၤန့ၢ်လိာ်သးဘၣ်. လံာ်စီဆှံတဲဒၣ်လၢ ပမ့ၢ်တၢ်တမံၤဃီလၢခရံာ်ပူၤလီၤ. ပမ့ၢ်တၢ်တမံၤဃီလၢခရံာ်အပူၤ, မ်ပကမ့ၢ်ပှၤလၢအဟ့ၣ်ဂံၢ်ဟ့ၣ်ဘါလိာ်သး, ကစၢ်ယွၤကလုၢ်ကထါတဲလၢသဆၣ်ထီၣ်လိာ်သုခံ, သုမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီကမၤထူၣ်ဖျဲးသုလီၤ. အဝဲအံၤ ကစၢ်ယွၤကလုၢ်ကထါတဲဝဲလၢတၢ်မ့ၢ်တၢ်တီလီၤ. ခီဖျိလၢ နၤယၤ ပကဲဟီၣ်ခိၣ်ဖိ အဃိန့ၣ် ပအိၣ်ဝဲဒၣ်လၢ တၢ်လီၤစၢၤလီၤသွဲၣ်လၢတၢ်ဒဲးဘးတၢ်ကမၣ်ဟီန့ၣ် ပကစၢ်မၤ ဒ်သိးပရ့လိာ်သးဒီးကစၢ်ယွၤကသ့, ဒီးပလဲၤဆူကစၢ်ယွၤအအိၣ်ကန့ၢ်အဂီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် ဟဲဒိးသံသးလၢထူၣ်စုညါလိၤဒီး ကစၢ်ယ့ၣ်ၡူးခရံာ်တဲလၢတၢ်ခဲလၢာ်န့ၣ်ဝံၤလံ. အဃိန့ၣ် ဒီပုၢ်ဝဲၢ်လၢအတသ့ၣ်ညါဒံးတၢ်မ့ၢ်တၢ်တီသ့ၣ်တဖၣ် ဟးက့ၤဆူကစၢ်ယ့ၣ်ၡူးခရံာ်အအိၣ်, နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် နကဲဘၣ်ယွၤအဖိလီၤထူလီၤယိာ်ဒီး န့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူထူယိာ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤသုကိးဂၤဒဲးတက့ၢ်.